မဆါအံၤ နိၣ်ဝ့ဘၢၣ်လါထီၣ် 8 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် KNU သုးက့ 5 ပၢလီၢ်ကဝီၤ အီးထိဘၢၣ်လါကလၢာ်အတီၢ်ပူၤ KNLA တီခိၣ်ရိၣ်မဲ သုးပာ်ဖှိၣ်ပှၤသုးဖိသ့ၣ်တဖၣ်န့ၣ် သုးမီၤစိရိၤပှၤသုးဖိ အိၣ် 120 သုးတၢ်လီၢ်ကဝီၤလၢ ခီပီသုးတၢ်လီၢ်ကဝီၤ မၤန့ၢ်ဝဲဝံၤအလီၢ်ခံ သုးမီၤစိရိၤပှၤသုးဖိအထၢထီၣ်ဃံးသ့ၣ်တဖၣ်န့ၣ် ကလဲၤဃ့ၢ်ဝဲလၢ ဖၣ်ပူၣ်ပၠူၤဟးသုးတၢ်လီၢ်ကဝီၤတခီပၤ ဂုာ်ကျဲးစၢးဝဲ ဘၣ်ဆၣ်သနာ်က့ KNLA ပာ်ဖှိၣ်ပှၤသုးဖိတခီပၤ အတၢ်ဖီၣ်န့ၢ်အီၤအကဲအိၣ်န့ၣ်လီၤ. ခဲအံၤဆၢကတီၢ်န့ၣ် ဖၣ်ပူၣ်ပၠူၤဟးသုးတၢ်လီၢ်ကဝီၤန့ၣ် KNLA ပာ်ဖှိၣ်ပှၤသုးဖိသ့ၣ်တဖၣ် ကဝီၤတံၢ်တဃာ်ဝဲဒီး ဖၣ်ပူၣ်ပၠူၤဟးလီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိအဖိအမါဒီးဖိသၣ်သ့ၣ်တဖၣ်န့ၣ် သုးမီၤစိရိၤပှၤသုးဖိတခီပၤ ပာ်ဝဲလၢတၢ်မဲာ်ညါအဃိ KNLA ပာ်ဖှိၣ်ပှၤသုးဖိတခီပၤ တဲဝဲလၢသုးဖိကဒဲကဒဲ ကဒုးလီၤအသးအဂီၢ်န့ၣ် ဘၣ်ဃးလၢသုးဖိ အဖိအမါဒီးအဟံၣ်ဖိဃီဖိဖိသၣ်သ့ၣ်တဖၣ်န့ၣ် ကစ့ပျၢ်လီၤကွံာ်ဝဲအဂီၢ် KNLA တခီပၤဃ့ထီၣ်ဝဲဒီး ကအိးထီၣ်န့ၢ်ဝဲကျဲ ဘၣ်ဆၣ်သနာ်က့ သုးမီၤစိရိၤပှၤသုးဖိတခီပၤ တက့ပျၢ်လီၤကွံာ်ဝဲဘၣ်န့ၣ် ပသ့ၣ်ညါဘၣ်န့ၣ်လီၤ. ကညီကီၢ်စဲၣ် KNU သုးက့ 5 ပၢလီၢ်ကဝီၤကိးညါပူၤ ဖၣ်ပူၣ်ပၠူၤဟးသုးတၢ်လီၢ်ကဝီၤန့ၣ် မ့ၢ်သုးတၢ်လီၢ်ကဝီၤဖးဒိၣ်တဖျၢၣ်ဒီး သုးတၢ်လီၢ်ကဝီၤဝဲန့ၣ်န့ၣ် KNLA တခီပၤ မၤဝဲမ့ၢ်န့ၣ်န့ၣ် ဖၣ်ပူၣ်ကီၢ်ဆၣ်ဒီတဘ့ၣ် KNLA တခီပၤအတၢ်စိတၢ်ကမီၤကန့ၢ်လီၤန့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢရခၢၣ်ကီၢ်စဲၣ် ကွၢ်ကီၢ်ဆၣ် ကတၢၣ်ကၠိသုးတၢ်လီၢ်ကဝီၤဒီး ယ့အသဝီကပၤ ပကၣ်တၢ်သုးတၢ်လီၢ်ကဝီၤန့ၣ် နိၣ်ဝ့ဘၢၣ်လါထီၣ် 5 သီ အနံၤအ့ ပှၤသုးဖိသ့ၣ်တဖၣ်စးထီၣ်ဒုးဝဲဒီး နိၣ်ဝ့ဘၢၣ်လါထီၣ် 6 သီ မုၢ်ဃ့ၢ်လီၤဆၢကတီၢ်မၤန့ၢ်ဝဲသုးတၢ်လီၢ်ကဝီၤခံဖျၢၣ်စလၢာ်အိၣ် ပသ့ၣ်ညါဘၣ်န့ၣ်လီၤ. သံတွဲအဝ့ၢ်ဒီးငပလံၤအဝ့ၢ်န့ၣ် အ့ ပှၤသုးဖိသ့ၣ်တဖၣ်မၤန့ၢ်ဝဲဝံၤအလီၢ်ခံ ကွၢ်ကီၢ်ဆၣ်ကမၤန့ၢ်ဝဲအဂီၢ် ဒုးဝဲဒီးစးထီၣ်ဒုးဝဲ တလါဘျဲၣ်အတီၢ်ပူၤ ကၠ့နလံၤအဝ့ၢ်န့ၣ် မၤန့ၢ်ဝဲဝံၤဒီး ကလၢဘျ့သုးတၢ်လီၢ်ကဝီၤန့ၣ် မၤန့ၢ်ဝဲအိၣ် ပသ့ၣ်ညါဘၣ်န့ၣ်လီၤ. ခဲအံၤဆၢကတီၢ်န့ၣ် ကွၢ်အဝ့ၢ်အယံၤ မံလး 10 တၢ်လီၢ်ကဝီၤသ့ၣ်တဖၣ် တၢ်ဒုးဆူၣ်အိၣ်ဒီး သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤလၢ မုၢ်လီၤနုာ်ကီၢ်ဒိၣ်သုးလီၢ်ခၢၣ်သးအတၢ်လီၢ်ကဝီၤအိၣ်လၢ အၢအဝ့ၢ်န့ၣ် အ့ ပှၤသုးဖိတခီပၤကဝီၤဝဲအိၣ်လံတလါလၢအဘျဲၣ်လံဒီး အီးထိဘၢၣ်လါ 27 နွံအတီၢ်ပူၤ စးထီၣ်အ့ ပှၤသုးဖိသ့ၣ်တဖၣ် မၤဆူၣ်ထီၣ်ဝဲတၢ်ဒုးအိၣ်ဒီး မၤဆူၣ်ထီၣ်ဝဲတၢ်ဒုးတံာ်တာ် အသီ 20 ဘျဲၣ်ဝံၤအလီၢ်ခံ အၢအဝ့ၢ်ဒီး မုၢ်လီၤနုာ်ကီၢ်ဒိၣ်သုးလီၢ်ခၢၣ်သးတၢ်လီၢ်ကဝီၤအဂီၢ်န့ၣ် အရ့ဒိၣ်သုးတၢ်လီၢ်ကဝီၤလၢ ဆွ့ၣ်ချောင်းဗျူဟာသုးတၢ်လီၢ်ကဝီၤဒီး မဲတောင်ဗျူဟာသုးတၢ်လီၢ်ကဝီၤန့ၣ် အ့ ပှၤသုးဖိသ့ၣ်တဖၣ်မၤန့ၢ်ဝဲအိၣ်န့ၣ်လီၤ. အၢ ကဘီယူၤသန့တၢ်လီၢ်ကဝီၤန့ၣ် အ့ ပှၤသုးဖိတခီပၤ ကဝီၤတံာ်တဃာ်ဝဲဒီး ဝ့ၢ်ကဝၣ်နုာ် ကျဲလွံၢ်ကျိၤစလဲၣ်န့ၣ် အ့ ပှၤသုးဖိသ့ၣ်တဖၣ် ပာ်လီၤတဃာ်အပှၤသုးဖိသ့ၣ်တဖၣ်အိၣ်အါမး ပသ့ၣ်ညါဘၣ်န့ၣ်လီၤ. သုးမီၤစိရိၤပှၤသုးဖိအသုးရ့ၣ်အသုးတၢ်လီၢ်ကဝီၤန့ၣ် အ့ ပှၤသုးဖိသ့ၣ်တဖၣ် စးထီၣ်ဒုးဝဲလၢ အီးထိဘၢၣ်လါ 27 နွံအတီၢ်ပူၤဒီး နိၣ်ဝ့ဘၢၣ်လါထီၣ် 4 သီအနံၤ အၢအဝ့ၢ်အဂီၢ် အရ့ဒိၣ်သုးတၢ်လီၢ်ကဝီၤလၢ ခမရ 372 သုးတၢ်လီၢ်ကဝီၤ, ခမရ 373 သုးတၢ်လီၢ်ကဝီၤ, သုးကသံၣ်တၢ်လီၢ်ကဝီၤ, သုးမီၤစိရိၤပှၤသုးဖိဆှၢတၢ်အီၣ်တၢ်အီ တၢ်စုတၢ်ကဝဲၤအသုးတၢ်လီၢ်ကဝီၤ, တမၤတၢ်လုၢ်ခိၣ်သုးတၢ်လီၢ်ကဝီၤ, သုးတၢ်ဆါဟံၣ်လီၢ်ကဝီၤ, ကၣ်ကီၣ် 1000 သုးတၢ်လီၢ်ကဝီၤ, သုးတၢ်သိၣ်လိကၠိလီၢ်ကဝီၤဒီး စရဖ တၢ်လီၢ်ကဝီၤသ့ၣ်တဖၣ်န့ၣ် အ့ ပှၤသုးဖိသ့ၣ်တဖၣ်မၤန့ၢ်ဝဲ အိၣ်လံန့ၣ် ပသ့ၣ်ညါဘၣ်န့ၣ်လီၤ. နိၣ်ဝ့ဘၢၣ်လါထီၣ် 6 သီ ဟါခီအဆၢကတီၢ် အါရခၣ်သုးမုၢ် အ့ ပှၤသုးဖိသ့ၣ်တဖၣ် အၢအဝ့ၢ်ဒီး နပခ သုးတၢ်လီၢ်ကဝီၤသ့ၣ်တဖၣ်အဂီၢ် အရ့ဒိၣ်သုးတၢ်လီၢ်ကဝီၤအိၣ်လၢ အၢအဝ့ၢ်ကိးညါပူၤ, ခမရ 371 သုးတၢ်လီၢ်ကဝီၤဒီး သုးတၢ်စုတၢ်ကဝဲၤပာ်တၢ်လီၢ်ကဝီၤလၢ COD တၢ်လီၢ်ကဝီၤန့ၣ် အ့ ပှၤသုးဖိသ့ၣ်တဖၣ်မၤန့ၢ်အါထီၣ်ဝဲအိၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတတီၤ တၢ်ကဲထီၣ်အသးလၢ ပကိကီၢ်ဒိၣ် ယ့ဒါၡ့ကီၢ်ဆၣ် စ့တၢ်ထံကျိအကပၤ သဝီသ့ၣ်တဖၣ်အကိးညါပူၤ နိၣ်ဝ့ဘၢၣ်လါထီၣ် 5 သီအနံၤ တၢ်ဒုးတအိၣ်ဘၣ်. သုးမီၤစိရိၤပှၤသုးဖိခးလီၤတၢ်လၢ 120 မမ ကျိဖးဒိၣ်ဒီး သဝီဖိတဂၤ ဘၣ်ဒိဘၣ်ထံးအိၣ်ဒီး ဟံၣ်သ့ၣ်တဖၣ်မ့ၣ်အူအီၣ်ဟးဂီၤကွံာ်အိၣ်န့ၣ်လီၤ. ဖဲပကိကီၢ်ဒိၣ် နိၣ်ဝ့ဘၢၣ်လါထီၣ် 3 သီအနံၤ KNU သုးက့ 3 ပၢလီၢ်ကဝီၤ လဲၤဒိၣ်ကီၢ်ဆၣ် ပဲတောင်အသဝီဒီး လဲၤဘ့ၣ်အသဝီကဆူး သုးမီၤစိရိၤပှၤသုးဖိခးလီၤတၢ်လၢကျိဖးဒိၣ်အဃိ ကျီတဒုဘၣ်ဒိဘၣ်ထံးအိၣ်န့ၣ်လီၤ. နိၣ်ဝ့ဘၢၣ်လါထီၣ် 6 သီ ဂီၤခီ 8 နၣ်ရံၣ်အဆၢကတီၢ် သုးမီၤစိရိၤအသုး ခလရ 264 သုးရ့ၣ်ပှၤသုးဖိ ခးလီၤတၢ်လၢ 120 မမ ကျိဖးဒိၣ်လီၤ ယဲၢ်ဖျၢၣ်, လီၤတဲာ်လၢငဖဲအ့အသဝီကိးညါပူၤ ပိာ်ဖးထီၣ်ဒီး အသး 47 နံၣ် အူကၠီၣ်မျိုးအ့ သံကွံာ်ဒီး သဝီဖိတဂၤဘၣ်ဒိဘၣ်ထံးအိၣ်ဒီး ခရံာ်ဖိတၢ်ဘါသရိာ်တဖျၢၣ်ဘၣ်ဒိဟးဂီၤကွံာ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢဝ့ၢ်တကူၣ်ကီၢ်ဒိၣ် မ့ၢ်ကလၤဒိၣ်ကီၢ်ဆၣ် နငါယဲမးတၢ်အကပၤ သုးမီၤစိရိၤပှၤသုးဖိ အဟံၣ်ဖိဃီဖိအိၣ်တၢ်လီၢ်ကဝီၤအမဲာ်ညါ သုးမီၤစိရိၤပှၤသုးဖိခီၣ်တၢ်လီၢ်ကဝီၤန့ၣ် နိၣ်ဝ့ဘၢၣ်လါထီၣ် 6 သီ မုၢ်နၤခီ 7 နၣ်ရံၣ် မံးနံး 10 ဆၢကတီၢ် ဘၣ်တၢ်လဲၤယူၤအီၤလၢပဒ့သးမ့ၣ်ပိၢ်အဃိ သုးမီၤစိရိၤပှၤသုးဖိဘၣ်ဒိဘၣ်ထံးလွံၢ်ဂၤအိၣ်န့ၣ်လီၤ. တၢ်ဒုးတဘျီအံၤ ရန်ကုန် ရူဘန်ကီၢ်လါ RUC ပှၤသုးဖိဒုးဝဲန့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် လါလိာ်ကီၢ်ဆၣ်လီၢ်ကဝီၤကိးညါပူၤ နိၣ်ဝ့ဘၢၣ်လါထီၣ် 7 သီအနံၤ မၤမကၤအသဝီဒီး ကၠီနံၣ်မီၢ်အသဝီတခီပၤ သုးမီၤစိရိၤပှၤသုးဖိအဂၤ 100 အသုးကျိၤဟဲဝးနုာ်အဃိ ဒူဖိသဝီဖိသ့ၣ်တဖၣ်ဖီၣ်ဝဲအိၣ်အဃိ သဝီနွံဖျၢၣ် ဒူဖိသဝီဖိအကထိတဘျဲၣ်ဘၣ်ဃ့ၢ်မှံဟးဖျိးအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မါဒလ့ကီၢ်ဒိၣ် မတယာ်ကီၢ်ဆၣ် ဟ့ၣ်သၣ်ကီအသဝီ သုးမီၤစိရိၤပှၤသုးဖိသ့ၣ်တဖၣ် နိၣ်ဝ့ဘၢၣ်လါထီၣ် 7 သီ ဟါခီ 5 နၣ်ရံၣ် မံးနံး 20 ဆၢကတီၢ် ခးလီၤတၢ်လၢကျိဖးဒိၣ်အဃိ သဝီဖိခံဂၤသံကွံာ်ဒီး ဘၣ်ဒိဘၣ်ထံးလွံၢ်ဂၤအိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ပူတလ့ၣ်ကီၢ်ဆၣ် နိၣ်ဝ့ဘၢၣ်လါထီၣ် 7 သီအနံၤ သုးမီၤစိရိၤပှၤသုးဖိအသုးကျိၤဝးနုာ်ဝဲလၢ သဖၣ်အသဝီကိးညါပူၤ ဒူဖိသဝီဖိအဟံၣ်အဖျၢၣ် 40 ဒုးအုကွံာ်ဝဲလၢမ့ၣ်အူဒီး က့ၤဝးနုာ်ဝဲလၢသဘျ့ပ့ၤအသဝီကိးညါပူၤအဃိ မကၠံအိၣ်အသဝီ, သဖၣ်အသဝီ, အ့ဒဲအသဝီ, သဘျ့ပ့ၤအသဝီ ဒူဖိသဝီဖိအကထိလၢဘျဲၣ်ဘၣ်ဃ့ၢ်မှံဟးဖျိးအိၣ်ပသ့ၣ်ညါဘၣ်န့ၣ်လီၤ. ကီၢ်ပယီၤဒီတဘ့ၣ် နိၣ်ဝ့ဘၢၣ်လါထီၣ် 7 သီအနံၤ သုးမီၤစိရိၤပှၤသုးဖိဖီၣ်လီၤဆူသံအိၣ် 14 ဂၤန့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.